ဟါယသးပျၢၤယုၢ် 90 ဆၢဖိ 12, ဟါယသးပျၢၤယုၢ် 90 ဆၢဖိ 12, နဲလၢပှၤဒ်သိး, နဲလၢပှၤဒ်သိး, ပကဂံၢ်ပမုၢ်နံၤတဖၣ်, ပကဂံၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်, ဒီးပကန့ၢ်ဘၣ်, တၢ်လၢကူၣ်သ့န့ၣ်တက့ၢ်. တၢ်လၢကူၣ်သ့န့ၣ်တက့ၢ်. အဝဲန့ၣ်လံာ်စီဆှံတဆၢအံၤသိၣ်လိပှၤလၢ ပကပျဲထီၣ်ကစၢ်ယွၤ, ဒ်သိးဒီးကစၢ်ယွၤကနဲၣ်လၢပှၤဒ်သိးဒီးပကဂံၢ်တၢ်ပမုၢ်နံၤဒီး န့ၢ်ဘၣ်က့ၤသးလၢကူၣ်သ့, စီၤၡလိၤမိၣ်န့ၣ် တဃ့တၢ်မုာ်တၢ်တီ, တဃ့တၢ်လီၢ်တၢ်လၤလီၤ. ဃ့ဝဲဒၣ်တၢ်ကူၣ်သ့လၢကစၢ်ယွၤဟ့ၣ်အီၤဒီး စီၤၡလိၤမိၣ်မ့ၢ်ကွၢ်ကူၣ်ဘၣ်ကူၣ်သ့ဒိၣ်လၢကစၢ်ယွၤအဃိ ဒီတဘ့ၣ်လၢကစၢ်ယွၤအဃိန့ၣ် ပကပူၤတၢ်တက့ၢ် ကန့ၢ်အိၣ်ဖျဲၣ် ဒီးကကဲထီၣ်ပှၤလၢကူၣ်ဘၣ်ကူၣ်သ့ဒီးလိၣ်ဘၣ်ကစၢ်ယွၤ တၢ်ကစၢ်ယွၤ အဝဲတဲဝဲဒၣ် တၢ်ကူၣ်သ့ဖးက့ၤန့ၣ် မ့ၢ်တၢ်ပျံၤယွၤလီၤ. အဃိန့ၣ် ပျံၤယွၤကိးကျဲ တၢ်မၤတက့ၢ်. ဖဲပအိၣ်ဖျဲၣ်လၢဟီၣ်ခိၣ်ဝံၤလီၢ်ခံပူၤ ပကဲထီၣ်ဝဲပှၤကညီတဂၤနီၤ, ပမူ ဒီးပလဲၤပက့ၤပမၤ, ပဖံးပမၤပအီၣ်အီ ပလီၤဂာ်ဟ့ၣ်လီၤဒီး ဟံၣ်ဖိဃီဖိတဖျၢၣ် ဘၣ်ထွဲလီၤပသးလၢပမိၢ်ပပၢ်, အဝဲန့ၣ်မ့ၢ်ပှၤဟီၣ်ခိၣ်ဖိလံလၢ် လၢသုဘၣ်ဒုးတဲဝဲလၢ ပှၤဟီၣ်ခိၣ်ဖိန့ၣ် တုၤလၢသးပှၢ်ထံဒီး က့ၤဘၣ်ဆူလရာ် ဒ်သိးဒီးပသုပက့ၤဘၣ်ဆူလရာ်တၢ်သ့န့ၣ် ပှၤအိၣ်ဖျဲၣ်ဒီး 20 စု, အဝဲန့ၣ် လၢပူၤတၢ်အံၤန့ၣ် တၢ်မူန့ၣ်တဝံၤဖဲ ဒိၣ်ထီၣ်ဒီးကူၣ်ဘၣ်ကူၣ်သ့ ဒီးမုၢ်လၢ်သးခုအိၣ်ဆူၣ်အိၣ်ချ့တၢ်ဘၣ်, ကဘၣ်အိၣ်ဖျဲၣ်ဒီး 20 စုလၢနၢ်သးန့ၣ်, အိၣ်ဖျဲၣ် 20 စုနၢ်သးန့ၣ် တၢ်နၢ်ဟူဝဲဒၣ်ကစၢ်ယ့ၣ်ၡူးခရံာ် သူၣ်က့ၤခီၣ်က့ၤပှၤ ပှ့ၤက့ၤပှၤလၢ ကစၢ်သ့ၣ်ညါလိၤ, ဒီးသူၣ်က့သးဒီးကစၢ်သးမုၢ်လၢ်က့ၤ, ဒီးနစူၢ်က့ၤနာ်က့ၤအီၤဒီး နစူၢ်နဘျၢသးလၢထံ, ဒီးနကဲထီၣ်တၢ်အိၣ်ဖှိၣ်ဖိတဂၤဝံၤဒီး နအဲၣ်ထူအဲၣ်ယွၤန့ၣ် ဘၣ်တၢ်ကိးဝဲလၢ တၢ်အိၣ်ဖျဲၣ်ထီၣ် 20 စု, အဝဲန့ၣ် ပှၤအိၣ်ဖျဲၣ်ထီၣ် 20 စုန့ၣ် ထံၣ်ဘၣ်ယွၤဘီမုၢ်နီၤ, ပှၤလၢတအိၣ်ဖျဲၣ်ထီၣ် 20 စုဘၣ်န့ၣ် တထံၣ်ဘၣ်ယွၤဘီမုၢ်ဘၣ်. ဒီးပမ့ၢ်ကွၢ်လၢတၢ်ဂီၤတခါန့ၣ် ကွဲးလီၤဝဲဒၣ် RIP နီၤ, RIP န့ၣ် အိၣ်ဘှံးလၢတၢ်မုာ်တၢ်ခုၣ်မ့ၢ်ဧါ, ဘၣ်ဆၣ်န့ၣ် အဝဲဒၣ်တၢ်ဂီၤအိၣ်တခါ, အိၣ်ဘှံးလၢတၢ်မုာ်တၢ်ခုၣ်နာ်က့န့ၣ် ပှၤလၢအခိးဝဲဒၣ်ပှၤသံတဖၣ်န့ၣ် မ့ၢ်တၢ်သံဒိၣ်အခိၣ်လီၤ, အဝဲအိၣ်လၢတၢ်ဂီၤဝဲ ပပျးလၢသ့ဒီး အဝဲန့ၣ် တမ့ၢ်ဝဲဒၣ်တၢ်မုာ်တၢ်ခုၣ်နီၢ်နီၢ်လၢကစၢ်ယ့ၣ်ၡူးခရံာ်ဘၣ်, အဝဲန့ၣ် ပျုၤပူၤ အဝဲန့ၣ် ပှၤလၢတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ပျုၤပူၤတခါလၢ တၢ်နးတၢ်ဖှီၣ်လီၤ. အဃိန့ၣ် တၢ်ကတိၤဒီးတၢ်က့ၤအိၣ်ဖျဲၣ်ထီၣ်တစုလၢမိၢ်ဒီးပၢ်ဒီးပျဲၢ်ဒီးဆူညါပှဲၤဒီး နီၢ်ခိမ့ၢ်ဘၣ်တၢ်ဘၣ်ကူၣ်သ့လဲၤကျိဘၣ် တၢ်ကစၢ်ယွၤတၢ်တိစၢၤမၤစၢၤန့ၣ် ကစၢ်ယွၤကတိစၢၤမၤစၢၤတၢ်ဃီ, နာ်က့တဝံၤဖဲန့ၣ်ဘၣ် သးမံဖဲန့ၣ်တဂ့ၤဒီး စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တၢ်အိၣ်ဖျဲၣ် 20 စု အိၣ်ဖျဲၣ်ဒီးအသီတဘျီ, ဒ်သိးဒီးပကန့ၢ် သုကန့ၢ်ဘၣ်သါယွၤအဘီအမုၢ်ဒ်လၢသုစံးဝဲအသိး, ဒီးတၢ်အိၣ်ဖျဲၣ်လၢနီၢ်ခိ သုမၤ birthday ဖဲန့ၣ် မ့ၢ်တၢ်ဆိၣ်ဂ့ၤတခါ, ဝံၤဒီးသုအိၣ်ဖျဲၣ်ထီၣ်ကဒါလၢသူၣ်လၢသးလၢတၢ်နာ်န့ၢ်ကစၢ်ယ့ၣ်ၡူးခရံာ်တၢ်အိၣ်ဖျဲၣ် 20 စု, အဝဲန့ၣ်မ့ၢ်တၢ်လၢတၢ်ပှဲၤလၢတၢ်ဘၣ်နီၤ, အိၣ်ဖျဲၣ်လၢနီၢ်ခိ အိၣ်ဖျဲၣ်က့ၤလၢသး, ဖဲလၢပှၤဟီၣ်ခိၣ်ဖိန့ၣ် အိၣ်ဖျဲၣ်လၢနီၢ်ခိနီၢ်သးလီၤ. အဃိန့ၣ် လၢသုတၢ်အိၣ်ဖျဲၣ်ဆၢက့ၤ လၢနီၢ်ခိဝဲန့ၣ် သုတၢ်အိၣ်ဖှိၣ်ပှဲၤထီၣ်ဝဲဒၣ် 12 နံၣ်, တၢ်ဆံနံၣ် 10, ဒီးကစၢ်ယွၤဆှၢခီဖျိတ့ၢ်လံ ဒီးကစၢ်ယွၤကဆှၢဒံးဆူညါတုၤလၢတၢ်လၢတၢ်ပှဲၤ, အဝဲန့ၣ်မ့ၢ်ကစၢ်ယွၤအမူဒါလၢအဖိလံၤဖးဝါလီၤ. လၢအဖိလံၤမူဒါဝဲန့ၣ် ကဘၣ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီးတူၢ်လိာ်လီၤတ့ၢ် မ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးအဝဲန့ၣ်မ့ၢ်အိၣ်ဖျဲၣ်ထီၣ်ကဒါ 20 စုတၢ်လဲၤနုာ်လီၤက့ၤဆူယွၤအဘီအမုၢ်ပူၤ, အဝဲန့ၣ်မ့ၢ်တၢ်ရ့ဒိၣ်စ့ၢ်ကီးန့ၣ်လီၤ. ဒီးသုတအိၣ်လၢ တၢ်မုာ်တၢ်ခုၣ်လၢတၢ်နးတၢ်ဖှီၣ်လီၤ, တၢ်မုာ်တၢ်ခုၣ်လၢကစၢ်ယ့ၣ်ၡူးခရံာ်တဲာ်ကတီၤပာ်ဝဲန့ၣ် မ့ၢ်တၢ်ရ့ဒိၣ်ကတၢၢ်လၢ ပှၤဟီၣ်ခိၣ်ဖိကိးဂၤဒဲးအဂီၢ်န့ၣ်လီၤ. အၤမ့ၣ်. မ်ယွၤဆိၣ်ဂ့ၤသုတၢ်လၢသု ပှဲၤပှဲၤန့ၣ် ကဲကဲန့ၣ်.